Hello hello ဒီပုၢ်ဒီဝဲၢ် မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိ ယပှၤကလုာ်လၢတၢ်အဲၣ်အီၤခဲလၢာ်နီၤ. တနံၤညါအံၤဒ်လၢ ကစၢ်ယွၤအဘျုးအဖှိၣ်မ့ၢ်အသးတတူာ်ဘၣ်နီၤ, ပတတုၤဆူတၢ်ဟးဂီၤဘၣ်, ဒီးပန့ၢ်ဘၣ်ဒ်မုၢ်ပီအသီ, ဒီးဒုးထွဲပခီၣ်ဒုးမၤဘၣ်ပှၤလၢပစုတၢ်မၤဒီတနံၤ, ဒီးလဲၤဘၣ်ဂ့ၤဂ့ၤ ဟဲက့ၤဘၣ်ဂ့ၤဂ့ၤ မၤဘၣ်တၢ်ဂ့ၤဂ့ၤ ခဲလၢာ်ဘၣ်လီၤဘၣ်စးအဃိဒီး ပစံးဘျုးကစၢ်ယွၤလီၤ. ဒီးတၢ်လၢယအဲၣ်ဒိးဟ့ၣ်ခီဟ့ၣ်နီၤတနံၤညါအံၤန့ၣ်ဒီး ယကွၢ်လီၤဘၣ်တၢ်လၢ Facebook ပူၤဒီးယထံၣ်ဘၣ်တၢ်အါမံၤ, တၢ်လွဲၢ်အါခါ, ပမ့ၢ်တအိၣ်မူအနံၣ် 1000 ဘၣ်ဆၣ်နာ်က့ဒီး ထံၣ်ဘၣ်တၢ်လွဲၢ်လၢအကထိလီၤ. နာ်က့ဒီးတၢ်လၢယအဲၣ်ဒိးတဲ ယကွၢ်, ယကနၣ်, ယအဲၣ်ဒိးဟ့ၣ်ထီၣ်ယတၢ်ထံၣ်, နီၢ်တၢ်လၢပှၤတဂၤဒီးတဂၤန့ၣ် အတၢ်စံးတၢ်ကတိၤဒၣ်ဝဲလၢအကျိာ်အကျါမ့ၢ်ဂ့ၤန့ၣ်ဒီး အတၢ်ဘၣ်ကိးဂၤဒဲးလီၤ တဂၤလၢအသနၢၣ်, ပှၤတဂၤလၢအကိာ်ပူၤနၢအုၣ်န့ၣ် နတဲအကိာ်ပူၤနၢအုၣ်န့ၣ် အကစၢ်တအဲၣ်ဘၣ်တၢ်တနၢဘၣ်ကစၢ်, ဒီးဒ်န့ၣ်အသိး ပဝဲနာ်က့ ပတဲတၢ်တဘျီခီ ပကစၢ်နာ်ဘၣ်ဒီး ပှၤဂၤကနာ်ဝဲတဘၣ်အိၣ်လီၤ ဒ်န့ၣ်ကါ. နာ်က့ဒီးတၢ်လၢယအဲၣ်ဒိးတဲ ယတၢ်တဲအခိၣ်တီန့ၣ် ယအဲၣ်ဒိးတဲလၢပှၤမုၢ်ပှၤပှၢ်တၢ်တဲနၤ, ပှၤမုၢ်ပှၤပှၢ်တၢ်ကတိၤတဖျၢၣ်တဲဒၣ် မုၢ်လၢ်ပှၤသံန့ၣ် တဲတမၤဘၣ်ထါဘၣ် တဲဒၣ်, မုၢ်လၢ်ပှၤသံန့ၣ် တမၤဘၣ်ထါဘၣ် တဲဒၣ်. ဒီးတၢ်ကတိၤဝဲန့ၣ် ဘၣ်ထွဲလိာ်သးလၢအပူၤကွံာ်ထီဘိယတဲ ဆွံၣ်ပိာ်ဆူၣ်လၢအကစၢ် ဆွံၣ်မီၤဆူၣ်လၢအကစၢ် တဲဒၣ်, ဆွံၣ်ပိာ်ဆူၣ်လၢအကစၢ် ဆွံၣ်မီၤဆူၣ်လၢအကစၢ်, မုၢ်လၢ်ပှၤသံန့ၣ် တမၤဘၣ်ထါဘၣ်နီၤ. အဃိသတးန့ၣ်ဒီး တနံၤညါအံၤန့ၣ် တၢ်လၢယအဲၣ်ဒိးတဲန့ၣ် ယတၢ်တဲအခိၣ်တီလီၤ. မုၢ်လၢ်ပှၤသံန့ၣ် တမၤဘၣ်ထါဘၣ်နီၤ. ဒီးတနံၤညါအံၤ ပထံၣ်ဘၣ်ပဖုသရိာ်မဲခိၣ်ကျၢၢ် စီၤဘီကၠီၣ်ဟဲ အတၢ်စံးတၢ်ကတိၤလၢမုၢ်မဆါတနံၤအံၤဒီး တမ့ၢ်လၢပတဲဆူးတဲဆါဘၣ် ကဲမိၢ်ကဲပၢ် ဒီးကဲပှ့ၤကဲကလံၤ ကြၢးဒီးလီၢ်ဒီးလၤ ကြၢးဒီးစိဒီးကမီၤ, အဃိသတးန့ၣ်ဒီး ပဆၢဂ့ၤဆၢဝါဘၣ်အီၤဒိၣ်မး, ဒီးအတၢ်ဂဲၤလိာ်ကီတၢ်စးထီၣ်လၢ အိၣ်ကၠိအိၣ်ကၠိဖျိထီၣ် ထီၣ်ဘိၣ်သ့ၣ်ဒါ, ထီၣ်ဘိၣ်သ့ၣ်ဒါဒီး လဲၤဖီၣ်ဘၣ် လၢလၢညါလဲၤဖီၣ်လီၤလၢသရိာ်ခွံ အဝဲၤဒၢးခိၣ်, အဝဲၤဒၢးခိၣ် အဝဲၤလီၢ်ခိၣ်တဘျီ, အဝဲၤဒၢးခိၣ်မ့တမ့ၢ်, ဒီးလၢခံဒီးဟဲက့ၤထီၣ်ဘိၣ်သ့ၣ်ဒါဘျီဒီး လၢခံဒီးတဆီဘၣ်တဆီဒီး ဂုာ်ကျဲးစၢးဝဲ တုၤလၢအနံၣ် 60 ဘျဲၣ်ဒီး ကဲထီၣ်က့ၤဝဲဒၣ် သရိာ်မဲခိၣ်ကျၢၢ်စိရိၤ လၢပဖုဘိၣ်မၠးတအိၣ်လၢၤဘၣ်ဘျီဒီး သုးက့ယဲၢ်ပူၤန့ၣ် အဝဲမ့ၢ်ဝဲဒၣ် ပကီၢ်ခိၣ်န့ၣ်အိၣ်ဝဲဒၣ် ဆိကတၢၢ်ပဖုဘိၣ်ကၠိမၠး ခံဂၤတဂၤပ ဖုသရိာ်မဲခိၣ်ကျၢၢ်စိရိၤ ဘီကၠီ, ဒီးပထံၣ်ဘၣ်လၢ ပပှၤကလုာ်န့ၣ်